လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ လၢယကဒုးသ့ၣ်ညါတံၤဖိသကိးဖိန့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ page จังหวัดตาก အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ เฉพาะกิจราชธรรมนูญ สนธิกำลังบุคคลพื้นที่พักพิงนุโพ ยึดยาบ้า 251 เม็ด จับหนุ่ม 23 และเยาวชน 16 ปี အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢယိၤသုး เฉพาะกิจราชธรรมนูญ ပာ်ဖှိၣ်ထီၣ်လိာ်ဝဲဒၣ်အသးဒီးပှၤဘၣ်မူဘၣ်ဒါဖဲန့ၣ် နုာ်လီၤဃိဝဲဒၣ် နိၣ်ဖိဒဲကဝီၤ ဖီၣ်ချုးဝဲဒၣ်ကသံၣ်မူၤဘှီး 251 ဖျၢၣ်, ဒီးဖီၣ်ချုးစ့ၢ်ကီးပှၤပိာ်ခွါ 23 နံၣ်တဂၤ, ဒီးသးစၢ် 16 နံၣ်တဂၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် ကွဲးဝဲဒၣ်တထီဘၣ်, တဲဝဲဒၣ်လၢယိၤသုး เฉพาะกิจราชธรรมนูญ လၢအဝဲကွၢ်ထွဲဝဲဒၣ်မူဒါ လၢကီၢ်ဆၣ်ယဲၢ်ဘ့ၣ်လၢတးကီၢ်ရ့ၣ်အပူၤအံၤန့ၣ် အသုဝဲသ့ၣ်တဖၣ်ပာ်ဖှိၣ်ထီၣ်လိာ်အသးဒီးအီစီၣ် လၢအအိၣ်ဝဲဒၣ်လၢဒဲကဝီၤနိၣ်ဖိန့ၣ် တဲဝဲဒၣ် ကဝီၤတ့ၢ်ဃာ်နုာ်လီၤဃိဝဲဒၣ် ပှၤဒၢး မ့ၢ်ပှဲၤဖျၢၣ်လဲၣ်ဒုးတဲတဘၣ်ဘၣ်. ဘၣ်မနုၤအဃိသတးလၢခဲခါအံၤခီန့ၣ်ဒီး လၢယိၤကီၢ်န့ၣ် ပဒိၣ်ပပှၢ်သ့ၣ်တဖၣ် ဟ့ၣ်လီၤတၢ်ကလုၢ်လၢကဘၣ်မၤလ့ၤတုၤလ့ၤတီၤကွံာ်ဝဲဒၣ် ကသံၣ်ကသီ တၢ်လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် တဝီညါအံၤ အဝီကၠီၤလၢဒဲကဝီၤနိၣ်ဖိတဲဝဲဒၣ် လၢအအိၣ်ဝဲဒၣ်လၢသဝီနိၣ်ဖိ လၢဖိဖြၣ် လၢ နိၣ်ဖိဒုးဖိဖြၣ်ဘၣ်ပယၤလၢအူဖးအဂီၢ်သုနၤ လၢတးတကပၤ, ဒီးဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်လၢ လဲၤချုးန့ၢ်ဝဲဒၣ်သးစၢ် 23 နံၣ်တဂၤ, ဒီးကသံၣ်မူၤဘှီး 242 ဖျၢၣ်, ဆွံနုာ်ဃာ်ဝဲဒၣ်လၢ ပျၢ်စတံးဒၢအဘျူးအပူၤ, ဝံၤဘျီန့ၣ်ဒီး လဲၤချုးကဒီးဝဲဒၣ် ပှၤသးစၢ် 16 နံၣ်တဂၤ, ဒီးကသံၣ်မူၤဘှီးခဲလၢာ်န့ၣ် ခွံဖျၢၣ် ဆွံနုာ်ဝဲဒၣ်လၢပျၢ်စတံးဒၢပူၤ ခဲလၢာ်န့ၣ်ဒီး 242 ဖျၢၣ် ဒီးခွံဖျၢၣ်ကဲဝဲဒၣ် 251 ဖျၢၣ်န့ၣ်လီၤ. အဃိန့ၣ်ဒီး ဘၣ်တၢ်ဖီၣ်ဝဲဒၣ် ပှၤခံဂၤအံၤ ဒီးကသံၣ်ဒီးကသီသ့ၣ်တဖၣ် ဘၣ်တၢ်ဆှၢဝဲဒၣ်အီၤလၢပၢၤကီၢ်ရူၢ် ဒ်သိးဒီးပှၤကလိာ်ဘၢလိာ်ကွီၢ်ဒီးအီၤဆူမဲာ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးပမၤတဘၣ်ဘၣ်တၢ်တခါအံၤ ပထံၣ်ဘၣ်လၢ ဒ်သိးလၢ ဒဲကဝီၤလၢဘဲကျိးသနာ်က့ ပှၤဃိတဘျီဘျီပှၤတိ ပှၤဃိတဘျီဘျီပှၤတိက့လီၤ. လၢဘဲကျိးခါန့ၣ်ဒုးမၤသး အဝဲမ့ၢ်ဘၣ်ဘျီဘၣ်အါကဲနၤ ဘၣ်ဘျီတဖျၢၣ်လၢကထိ ဝံၤဘျီန့ၣ်ဒီး ဘၣ်ဘျီပှၤချုးဒီးညါဖီ ပှၤချုးဒီးပံၤ ဒီးမၤတဘၣ်ဘၣ်တၢ်ပှၤနီၣ်ဂံၢ်အါဒုးကအိၣ်အကိးမံၤကိးမံၤအိၣ်က့လီၤ. မ့မ့ၢ်လၢနိၣ်ဖိန့ၣ်ဒုး ချုးက့ၤဝဲဒၣ်ဒီးပှၤဖိသၣ်လဲၤလဲၤဒီး 23 နံၣ်တဂၤ အဝဲတဂၤတၢ် 16 နံၣ်ကး အဃိသတးဒီးန့ၣ်ဒီး မၤတဘၣ်ဘၣ် ပဖိဒံဖိသၣ်သ့ၣ်တဖၣ်ဒီး ယဆိကမိၣ်သးလၢပှၤဖီၣ်သုမ့ၢ်ချုးဒီး သုတဘၣ်လိၣ်ဆိကမိၣ်ဆိကမးတၢ်နီတမံၤဘၣ် ဒ်သိးဒီးသုကက့ၤကူစါယါဘျါဘၣ်အဂီၢ်လီၤ. လၢသုတၢ်အိၣ်မူခါဆူညါအဂီၢ်လီၤ တဲညီလိၤလိၤ တၢ်ဝဲဒၣ် တမ့ၢ်တၢ်လၢအဘၣ်ထံကီၢ်တၢ်သိၣ်တၢ်သီဘၣ်. အဃိသတးဒီးန့ၣ်ဒီး တခါဒီးက့ၤ သုမ့ၢ်ပှၤဒဲကဝီၤဖိ အဃိသတးဒီးန့ၣ်ဒီး မၤတဘၣ်ဘၣ်. ဒ်သိးဒီးထံကီၢ်အိၣ်ဒီးတၢ်သိၣ်တၢ်သီအသိးဒီး ယဆိကမိၣ်သးလၢ သုကဘၣ်လူၤပိာ်ထွဲစ့ၢ်ကီးန့ၣ်လီၤ. တဝီညါအံၤဒီး ဒ်သိးယတဲန့ၣ်လီၤ အဝီကၠီၤကဒီးဝဲဒၣ်လၢ နိၣ်ဖိဒဲကဝီၤ လၢယဆိကမိၣ်သးပှၤမ့ၢ်ဃိလၢကိးဖျၢၣ်ဒဲးန့ၣ် အတိကိးဖျၢၣ်ဒဲးလံ ယဆိကမိၣ်သးကန့ၣ်မ့ၢ်နီၤ တၢ်ဆၢကတီၢ်ကကါအံၤတၢ်အိၣ်တၢ်လီၢ်ကိးတီၤဒဲး အဃိန့ၣ်ဒီး တၢ်လၢအလီၤဘၣ်ယိၣ်တခါဒီး ဘၣ်တၢ်ချုးဝဲဒၣ်လၢပှၤသးစၢ်ဖိလီၤ. 23 နံၣ်ဒီး 16 နံၣ် တၢ်ပာ်ညါဘီၣ်ဘီၣ်ဖိလီၤနီၤ. Okay အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ဖုၣ်ကိာ်ဖိလၢ จังหวัดตาก အ page အဝဲကွဲးလီၤဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.